Hello ကိးဂၤဒဲးနီၤ, တနံၤညါအံၤန့ၣ် လါ January လါ February ထီၣ်ဝဲဒၣ် 12 သီနီၤ, 2021 မ့ၢ်ဝဲဒၣ် Friday နီၤ, မုၢ်ဖီဖး ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူအံၤပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတဟါညါတၢ်ကစီၣ်လၢခံကတၢၢ်တခါန့ၣ်နီၤ, မ့ၢ်ဝဲဒၣ်နီၤ British human rights lawyer နီၤ, ဘၣ်တၢ်ဃုထၢထီၣ်ဒ်အမ့ၢ်ဝဲဒၣ် ICC နီၤ, prosecutor အခိၣ်ဒိၣ်ကတၢၢ်ဆူညါတဂၤနီၤ, ဒီးပကကွၢ်ဝဲဒၣ်တၢ်ကစီၣ်လၢ VOA ပာ်ဖျါထီၣ်ဝဲဒၣ်ဒ်အံၤနီၤ, တဲဒၣ်အဝဲန့ၣ် International Criminal Court နီၤ, ဟီၣ်ခိၣ်ဒီဘ့ၣ်အဝဲန့ၣ် ကွီၢ်မ့ၣ်နီၤ, အကွီၢ်ဘျီၣ်နီၤ, ICC နီၤ, အဝဲဃုထၢထီၣ်ဝဲဒၣ် British human rights နီၤ, ပီၢ်ရီလၢအမ့ၢ်ဒၣ် Karim Khan နီၤ, လၢကကဲထီၣ်ဝဲဒၣ်နီၤ ICC ဒၣ်ဝဲအ prosecutor နီၤ, ပီၢ်ရီလိာ်ကီၢ်နီၤ, အဝဲန့ၣ်ဆူညါတဂၤနီၤ, ဒီးအဝဲန့ၣ်မ့ၢ်ဒၣ် 9 နံၣ်မ့ၢ်နီၤ, အ term န့ၣ်ကဲဒၣ် 9 နံၣ်နီၤ, ဒီးတဲဝဲဒၣ်မ့ၢ်နီၤ, တၢ်ဟ့ၣ်ဝဲဒၣ်တၢ်ဖးခံဝီမ့ၢ်နီၤ, လၢအဝဲသ့ၣ်ကဃုထၢထီၣ်ဝဲဒၣ် အဝဲန့ၣ် ပတဲစၢ်လၢ prosecutor နီၤ, ပီၢ်ရီလိာ်ကီၢ်ဒ်အခိၣ်တဂၤတဂၤန့ၣ်နီၤ, အဝဲသ့ၣ်ဟ့ၣ်ဝဲဒၣ် တၢ်ဖးန့ၣ်ခံဝီနီၤ, ဒီး UN General Assembly လၢ New York ဒၣ်ဝဲနီၤ, အဝဲသ့ၣ်မၤဝဲဒၣ်တၢ်ဖးဝဲအံၤနီၤ, ဒီး Khan ဒၣ်ဝဲန့ၣ်နီၤ, လၢပှၤလၢပှၤဃုထၢထီၣ်ခဲလၢာ်ခဲဆ့နီၤ, သၢဂၤအကျါနီၤ, အဝဲမ့ၢ်ဝဲဒၣ်ပှၤတဂၤလၢဒိးန့ၢ်ဝဲဒၣ်တၢ်ဖးအါကတၢၢ်နီၤ, ဒီးပှၤလၢအဂၤလၢတၢ်ဃုထၢထီၣ်အီၤန့ၣ်နီၤ, အဝဲန့ၣ် Khan န့ၣ် ဒိးန့ၢ်ဘၣ်ဒၣ်တၢ်ဖးန့ၣ်နီၤ, 123 မ့ၢ်နီၤ, Sorry အဝဲဒိးန့ၢ်ဒၣ်တၢ်ဖး 72 လၢပှၤဟ့ၣ်တၢ်ဖးခဲလၢာ်န့ၣ် 123 အကျါန့ၣ် အဝဲဒိးန့ၢ်ဘၣ်ဒၣ် 72 နီၤ, ဒီးအကဲဝဲဒၣ်ပှၤတဂၤဂၤလၢနီၤ, ကဒိးန့ၢ်ဘၣ်ဒၣ်တၢ်ဃုထၢထီၣ်န့ၣ်နီၤ, ကဘၣ်မၤန့ၢ်ဝဲဒၣ်တၢ်ဖးန့ၣ် အစှၤကတၢၢ် 62 မ့ၢ်နီၤ, ဒီးပှၤအဂၤခံဂၤလၢတၢ်ဃုထၢထီၣ် အနုာ်လီၤဝဲဒၣ်တၢ်ဃုထၢထီၣ်န့ၣ်နီၤ, မ့ၢ်ဝဲဒၣ် Spain Carlos Castresana Fernandez နီၤ, လၢအမ့ၢ်ဒၣ်ပှၤ Spain ဖိတဂၤ, Fergal Gannon လၢအမ့ၢ်ဒၣ်ပှၤ Ireland ဖိတဂၤနီၤ, ဒီး Francesco Lo Vio လၢ Italy နီၤ, သၢဂၤခဲလၢာ်ခဲဆ့လွံၢ်ဂၤမ့ၢ်နီၤ, ဒီးအဝဲမ့ၢ်ပှၤတဂၤလၢအဒိးန့ၢ်ဝဲဒၣ်တၢ်ဖးအါကတၢၢ်နီၤ, ဒီး Khan န့ၣ်နီၤ, အဝဲမ့ၢ်ဒၣ်ပှၤတဂၤလၢ ကဲဝဲဒၣ်ပဒိၣ်အခၢၣ်စးနီၤ, လၢ political leader နီၤ, ထံရူၢ်ကီၢ်သဲးခိၣ်နၢ်သ့ၣ်တဖၣ် ဒီး military officers နီၤ, သုးခိၣ်နၢ်သ့ၣ်တဖၣ်နီၤ, ဒီးမ့ၢ်ပှၤတဂၤလၢနီၤ, အကဲဒၣ်ပီၢ်ရီလိာ်ကွီၢ်လၢအဝဲန့ၣ် victim နီၤ, ပှၤလၢအတူၢ်ဘၣ်တၢ်နီၤ, လၢမ့ၢ်ဝဲဒၣ် International Criminal Court သ့ၣ်တဖၣ်နီၤ, အဝဲမ့ၢ်ဒၣ်ပှၤတဂၤလၢအဆၢထၢၣ်တၢ်လၢအဂီၢ်နီၤ, ဒီးလၢ 2018 န့ၣ်နီၤ, UN Secretary General Antonio Guterres ဒၣ်ဝဲနီၤ, အဝဲတီထီၣ်ဝဲဒၣ်နီၤ, Khan လၢကမ့ၢ်ဝဲဒၣ် ပှၤဟ့ၣ်ကူၣ်တၢ်နီၤ, special တဂၤနီၤ, ပှၤဟ့ၣ်ကူၣ်တၢ်စဲးနီတဂၤ လၢအဝဲန့ၣ် investigation atrocity crime နီၤ, လၢဘၣ်တၢ်အဝဲန့ၣ် crime နီၤ, တၢ်မူတၢ်ရၢလၢအကဲထီၣ်ဝဲဒၣ်လၢနီၤ Iraq နီၤ, လၢအဝဲန့ၣ် တၢ်ထီဒါဝဲဒၣ်ကလုာ်ဒူၣ်လၢအမ့ၢ်ဒၣ် Yazidi သ့ၣ်တဖၣ်နီၤ, လၢ ISIS သ့ၣ်တဖၣ်မ့ၢ်နီၤ, Islamic State မ့ၢ်နီၤ, IS နီၤ, ISIS, ISIS ဒီး Khan န့ၣ်နီၤ, အတဲဝဲဒၣ်လၢ အဝဲကကဲထီၣ်ဝဲဒၣ် chief prosecutor နီၤ, လၢ Fatou Bensouda လၢစးထီၣ်ဝဲဒၣ်လၢလါယူၤ 16 သီနီၤ, ဒီးပှၤတဂၤန့ၣ်နီၤ, အဝဲန့ၣ် Fatou Bensouda န့ၣ်နီၤ, အဝဲကဲဝဲဒၣ်ပီၢ်ရီ အဝဲန့ၣ်လိာ်ကွီၢ်အခိၣ်ဒိၣ်ကတၢၢ်တဂၤလၢ အဝဲန့ၣ် ICC ကီၢ်န့ၣ်နီၤ, 9 နံၣ်မ့ၢ်နီၤ, ဒီးအဝဲထၢပှဲၤထီၣ်လံအဃိ ပှၤဃုထၢထီၣ်ဝဲဒၣ်ပှၤစုညါတဂၤနီၤ, ဒီး Bensouda န့ၣ်နီၤ, အမ့ၢ်ဝဲဒၣ် Gambia နီၤ, ပှၤ Gambia ဖိတဂၤနီၤ, ဒီးအဝဲ ဖဲလၢအကဲဒၣ် prosecutor အဆၢကတီၢ်န့ၣ်နီၤ, အဝဲမ့ၢ်ပှၤတဂၤလၢနီၤ, အဟံးန့ၢ်ဒၣ်တၢ်စိကမီၤ ဒီးအဝဲန့ၣ်ထီဒါဝဲဒၣ်နီၤ, ပှၤတၢ်ကရၢကရိလၢအထီဒါဒၣ်ပိာ်မုၣ် မၤဆူၣ်မၤစိးဒၣ်ပိာ်မုၣ်မ့ၢ်ဂ့ၤဒီး အဝဲန့ၣ်မၤအၢမၤနးဝဲဒၣ်ကလုာ်ဒူၣ်သ့ၣ်တဖၣ်မ့ၢ်ဒ်န့ၣ်တဖၣ်မ့ၢ်နီၤ, ဒ်န့ၣ်အသိးနီၤ, တဲဝဲဒၣ်လၢအဝဲ မၤပှံၢ်ထီၣ်စ့ၢ်ကီးဝဲဒၣ်ကီၢ်ခိၣ်လီၢ်လံၤ Donald Trump အသးနီၤ, ဖဲလၢအဝဲမၢဝဲဒၣ်ပှၤကိးထံသ့ၣ်ညါဝဲဒၣ်လၢနီၤ, တၢ်ကဲထီၣ်သးလၢမုၢ်ထီၣ်တၢ်ခၢၣ်သးလၢ Afghanistan နီၤ, ဘၣ်ဃးဝဲဒၣ်လၢအမဲရကၤသုးလၢအလဲၤဒုးတၢ်ဖဲန့ၣ်သ့ၣ်တဖၣ်နီၤ, တၢ်တဲဝဲဒၣ်လၢမ့ၢ်အမၤအၢမၤနးဝဲဒၣ်နီၤ, ပှၤလီၢ်ကဝီၤဖိဒ်န့ၣ်သ့ၣ်အိၣ်နီၤ, အဃိသတးန့ၣ် အဝဲမၢဝဲဒၣ် ပှၤကိးထံသ့ၣ်ညါနီၤ, ဒီးဘၣ်ဃးစ့ၢ်ကီးဝဲဒၣ်လၢ အံၣ်စရ့လးသ့ၣ်တဖၣ် တၢ်မၤလၢ Palestinian အဖီခိၣ်နီၤ, လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်နီၤ, တဲဒၣ် ဒၣ်ကီၢ်ခိၣ်လီၤလံၤ Donald Trump ပှံၤထီၣ်ဒိၣ်မးနီၤ. ဒီးလၢတၢ်ဂ့ၢ်ဒ်န့ၣ်အဖီခိၣ်န့ၣ်နီၤ ကီၢ်ခိၣ်လီၤလံၤ Donald Trump ဒၣ်ဝဲလၢအဝဲပၢတၢ်ခါန့ၣ်နီၤ တဲဝဲဒၣ် အပံးဃာ်ဝဲဒၣ်နီၤ ဘဲစိဒၣ် visa နီၤ တပျဲၤန့ၢ်လၢကီၢ်အမဲရကၤပူၤဘၣ်နီၤ. ဒ်န့ၣ်အသိး freeze ဃာ်စ့ၢ်ကီးဝဲဒၣ် ဒ်သိးအကျိၣ်စ့သ့ၣ်တဖၣ်သ့ၣ်နီၤ. ဒီးအဝဲန့ၣ် လၢ Joe Biden က့ၤထီၣ်က့ၤန့ၣ်နီၤ အဝဲသ့ၣ် အဝဲတဲဝဲဒၣ်လၢအဝဲကက့ၤကွၢ်ကဒါက့ၤဒၣ် sanction တခါန့ၣ် ဘၣ်ဆၣ်ဒီးတုၤလၢခဲအံၤန့ၣ် ပတဲတၢ်လၢအဝဲ တမၤဒံးတၢ်နီတမံၤဘၣ်မ့ၢ်နီၤ. ဘၣ်ဃးဝဲဒၣ်လၢပဒိၣ်လၢအဝဲန့ၣ် အပူၤကွံာ်တဖု အဝဲန့ၣ် sanction ဃာ်ဝဲဒၣ်နီၤ ICC အ prosecutor အခိၣ်ဒိၣ်ကတၢၢ်တဂၤအံၤအဂ့ၢ်မ့ၢ်နီၤ. ဒီးအဝဲန့ၣ် ဘၣ်ဃးဝဲဒၣ်လၢ ICC နီၤ International Criminal Court ဝဲန့ၣ် ဘၣ်တၢ်ဒုးထီၣ်လၢ 1998 နီၤ. ဒီးအဝဲသ့ၣ်စးထီၣ်နီၤ တူၢ်လိာ်ဝဲဒၣ် cases လၢနီၤ 2002 ဖဲန့ၣ်နီၤ လၢထံကီၢ်အဘ့ၣ် 60 နီၤ. ဒီးအဝဲန့ၣ် member အိၣ်ဝဲဒၣ်နီၤ 123 မ့ၢ်နီၤ ထံကီၢ်နီၤ ဘီမုၢ် 123 ဘ့ၣ်နီၤ. ဒ်န့ၣ်အသိး အဝဲသ့ၣ်မ့ၢ်စ့ၢ်ကီးဝဲဒၣ်နီၤ ကွီၢ်ဘျီၣ်လၢအကွၢ်ဝဲဒၣ် Rohingya ပယီၤတၢ်မၤအၢမၤနးဝဲဒၣ် Rohingya အဂ့ၢ် ဒီးတမ့ၢ်ထဲ Rohingya ဘၣ်နီၤ ပာ်ဃုာ်စ့ၢ်ကီးဝဲဒၣ် ပှၤကညီကလုာ်ဒူၣ်မ့ၢ်ဂ့ၤနီၤ လၢ မင်းအောင်လှိုင် န့ၣ်နီၤ ICC ဒၣ်ဝဲနီၤ UN ဒၣ်ဝဲနီၤ လိာ်ကွီၢ်လၢတၢ်ဂ့ၢ်နီၤ တဘျုးမံၤ ဘၣ်ဃးဝဲဒၣ်လၢ human right တပၤနီၤ လၢတၢ်မၤအၢမၤနး Rohingya မၤအၢမၤနးဝဲဒၣ် ပှၤကညီကလုာ်ဒူၣ်ဖိဧါနီၤ ဒီးရခၢၣ်ကလုာ်ဒူၣ်ဖိဧါ ချင်းနီၤ ကချ့ၣ်သ့ၣ်တဖၣ်န့ၣ်နီၤ တၢ်လိာ်ကွီၢ်ခဲလၢာ် အဃိသတးန့ၣ် အဝဲပျုၢ်ထီၣ်ဒီးဟံးန့ၢ်ဆူၣ်တၢ်ဆိကမိၣ် ဘၣ်မနုၤဃိလဲၣ် အဝဲတၢ်ဆိကမိၣ်မ့ၢ်တအိၣ်ဘၣ်န့ၣ် ညီဒိၣ်မးလၢတၢ်ကလဲၤပံထီၣ်မ့ၢ်နီၤ အဃိသတးန့ၣ် ဒီးအဝဲန့ၣ်နီၤ ပှၤဘၣ်မူဘၣ်ဒါဒၣ်ဝဲနီၤ လၢအမ့ၢ်ဝဲဒၣ်လၢ UN နီၤ တဲဒၣ် we welcome the election of Karim Khan နီၤ အဝဲသ့ၣ် တူၢ်လိာ်မုာ်ဝဲဒၣ် Karim Khan လၢကကဲထီၣ်ဝဲဒၣ် ICC အ prosecutor စုညါတဂၤ ဒီးအဝဲသ့ၣ်နီၤ ကွၢ်စိဃီၤဝဲဒၣ်လၢကမၤသကိးတၢ်ဒီးအီၤမ့ၢ်နီၤ ဒီး ဒ်န့ၣ်အသိးနီၤ Akhila Radhika လၢအကဲဒၣ် President of Global Justice Center မ့ၢ်နီၤ ဟီၣ်ခိၣ်ဒီဘ့ၣ်တၢ်တီတၢ်လိၤအလီၢ်ခၢၣ်စးဒၣ်ဝဲနီၤ အဝဲသ့ၣ်နီၤ တဲဝဲဒၣ် အဝဲတဲဒၣ်လၢနီၤ prosecutor အလီၢ်လံၤတဂၤဒၣ်ဝဲနီၤ အဝဲဟံးမူဒါဒီးမၤဝဲဒၣ်တၢ်လၢအရ့ဒိၣ်နီၤ တဘျုးမံၤဝံၤလံ ဒီးအဝဲဒုးအိၣ်ထီၣ်ဝဲဒၣ်နီၤ အတၢ်စံၣ်စိၤလၢအဂ့ၤနီၤ အဃိသတးန့ၣ် ခဲခဲအံၤန့ၣ်နီၤ ခးဒၣ်ဝဲကစဲးဟံးထီၣ်ဖီၣ်ထီၣ်ဝဲဒၣ်မူဒါသ့ၣ်တဖၣ်အံၤ ဒီးကမၤစ့ၢ်ကီးဝဲဒၣ်တၢ်လၢအဂ့ၤမ့ၢ်နီၤ ဒီး Liz Everson လၢအမ့ၢ်ဝဲဒၣ် Associate International Justice Director ဒီး Human Rights ပှၤကွၢ်ကၠူၣ်တၢ်နီၤ Director တဂၤတဲဝဲဒၣ်နီၤ တၢ်ဃုထၢထီၣ်ဝဲဒၣ်ခးဝဲအံၤန့ၣ်နီၤ မ့ၢ်ဝဲဒၣ်တၢ် လၢနီၤ international ဒၣ်ဝဲလိၣ်ဘၣ်ဝဲဒၣ်နီၤ ခိၣ်နၢ်ဒီးအဝဲန့ၣ် prosecutor ဒ်အံၤမ့ၢ်နီၤ အဆၢကတီၢ်အဃိသတးန့ၣ်နီၤ အဝဲသ့ၣ်ဖးစ့ၢ်ကီးနီၤ တဲဝဲဒၣ်ခဲခဲအံၤန့ၣ်နီၤ တၢ်လၢအဝဲသ့ၣ်ကဘၣ်ဟံးထီၣ်ဖီၣ်ထီၣ်ဒီးကဘၣ်မၤဝဲဘၣ်ဃးဝဲဒၣ်လၢနီၤ ကဆီဒၣ်ဝဲဒၣ်ထံကီၢ်မ့ၢ်ဂ့ၤ တၢ်ကရၢကရိမ့ၢ်လၢအမၤကမၣ်ဝဲဒၣ် human right မ့ၢ်ဂ့ၤ ဒီးမၤအၢမၤနးဝဲဒၣ်ကလုာ်ဒူၣ်မ့ၢ်ဂ့ၤနီၤ လၢ Central Africa လၢ Afghanistan နီၤ လၢ Libya နီၤ Palestine နီၤ ဒီးအဝဲန့ၣ်ထံကီၢ်အဂုၤအဂၤသ့ၣ်တဖၣ်အိၣ်အါမးစ့ၢ်ကီးန့ၣ်နီၤ လီၤဂာ်ဝဲဒၣ်လၢတၢ်ဖံးတၢ်မၤခိးလီၤဝဲဒၣ်ခိၣ်ဖးအါညါနီၤ ဒီး ICC investigate ဒီးအဝဲသ့ၣ်န့ၣ်နီၤ အဝဲသ့ၣ်ဃိထံသ့ၣ်ညါတၢ် ဒီးအဝဲသ့ၣ်တဖၣ်န့ၣ်နီၤ လိၣ်ကွီၢ်ဝဲဒၣ်နီၤ ပှၤအၢပှၤသီဒ်န့ၣ်သ့ၣ်တဖၣ်နီၤ လၢ international ပှၤသဝီပူၤနီၤ ဒီးတၢ်လၢအကဲထီၣ်ဒ်သိး genocide နီၤ genocide န့ၣ် ကဲဝဲဒၣ်တၢ်မၤသံမၤဝီဝဲဒၣ်ကလုာ်ဒူၣ် တၢ်မၤလီၤတူာ်ဝဲဒၣ်ကလုာ်အမျိုးမ့ၢ်နီၤ လီၤဂာ်ဒ်သိးအဝဲန့ၣ် ပယီၤသုးမၤဝဲဒၣ်ပှၤကလုာ်ဒူၣ်သ့ၣ်တဖၣ်အံၤနီၤ ပာ်ဃုာ်ဒီးပှၤကညီမ့ၢ်နီၤ မ့ၢ်ဧါ သုသ့ၣ်နီၣ်ဒ်တၢ်ကတိၤလၢအဝဲန့ၣ် ပယီၤတဲဝဲဒၣ်လဲၣ် သုမ့ၢ်အဲၣ်ဒိးထံၣ်ဒံးပှၤကညီဆူမဲာ်ညါနံၣ် 50 န့ၣ် လဲၤကွၢ်လၢအဝဲန့ၣ် တၢ်ကွၢ်ကီအလီၢ်မ့ၢ်ဧါနီၤ. အဃိသတးန့ၣ် ယကတဲပယီၤခိၣ်ဟဲလီၤဖဲအံၤလၢအမဲရကၤနီၤ, လၢ Australia, လၢ Canada နီၤ, လၢ Norway နီၤ, ပှၤကညီအိၣ်ဒီဒူၣ် တလိၣ်နလဲၤလၢတၢ်ကွၢ်ကအလီၢ်ဘၣ်, နလဲၤလၢဝ့ၢ်ပူၤန့ၣ် အိၣ်ဒီဒူၣ်မ့ၢ်နီၤ. အဃိသတးန့ၣ်နီၤ ICC န့ၣ်နီၤ မ့ၢ်ဝဲဒၣ်ကွီၢ်ဘျီလၢအရ့ဒိၣ်ဒိၣ်မးနီၤ, ဒီးအဝဲသ့ၣ်မၤဝဲဒၣ်တၢ်လၢအရ့ဒိၣ်ဒိၣ်မးနီၤ. ဘၣ်ဆၣ်ဒီးလၢအပူၤကွံာ်န့ၣ် အဝဲသ့ၣ်အတၢ်လိာ်ကွီၢ်န့ၣ် လဲၤအသးယံာ်မးနီၤ, ဒ်သိး တၢ်ကဲထီၣ်ဝဲဒၣ်လၢ Cambodia နီၤ, လၢခမၤနံၤသ့ၣ်တဖၣ် မၤသံမၤဝီဝဲဒၣ်ပှၤဒီး ဒုးအိၣ်ထီၣ်ဝဲဒၣ် communist state န့ၣ်နီၤ, အဝဲသ့ၣ်လိာ်ကွီၢ်ဝဲဒၣ်ပှၤသ့ၣ်တဖၣ်န့ၣ် တံာ်တာ်နံၣ် 40 ညါနီၤ. ဘၣ်ဆၣ်ဒီးနီၤ အဃိသတးန့ၣ် ခဲအံၤန့ၣ် ဘၣ်ဃးလၢတၢ်လိာ်ကွီၢ်ဝဲဒၣ် မင်းအောင်လှိုင် မ့ၢ် ပယီၤသုး ပှၤအၢပှၤသီသ့ၣ်တဖၣ်မ့ၢ်ဂ့ၤန့ၣ်နီၤ, လၢအပူၤကွံာ်တသီခံသီအံၤ ဒိကနၣ်ဝဲဒၣ်လၢအဝဲန့ၣ် interview လၢပတဲတၢ်လဲၣ် ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်နီၤ ကတိၤသကိးဒီး အဝဲသ့ၣ်တဲဝဲဒၣ်မ့ၢ်နီၤ. ဘၣ်ဆၣ်ဒီးခဲအံၤန့ၣ် လီၤဂာ်ဝဲဒၣ်လၢတၢ်လိာ်ကွီၢ်ဒ်န့ၣ်န့ၣ် ကလဲၤသးချ့ဒိၣ်တစဲး ခီဖျိလၢ ပအိၣ်ဝဲဒၣ်ဒီး internet နီၤ, ဒီးတလိၣ်ဝဲဒၣ်လၢနီၤ ပကဘၣ်လဲၤလၢကဘီယူၤ လဲၤလၢပှၤထံကီၢ်တဘ့ၣ် လဲၤ interview ပှၤသ့ၣ်တဖၣ်န့ၣ်ဒီး ဟံးန့ၢ်တၢ်ဂ့ၢ်တၢ်ကျိၤဘၣ်နီၤ. တၢ်ဂ့ၢ်တၢ်ကျိၤဒၣ်ဝဲန့ၣ် ပှၤဆှၢန့ၢ်နၤသ့လီၤ, တလိၣ်နလဲၤလၢအံၤလၢန့ၣ်လၢၤဘၣ်နီၤ. နဆ့ၣ်နီၤအိၣ်ဖဲအံၤ ဒီးနအိးထီၣ်န့ၢ် internet န computer ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် evidence သ့ၣ်တဖၣ်န့ၣ်နီၤ နဒိးန့ၢ်ဘၣ်လီၤမ့ၢ်နီၤ. အဃိသတးန့ၣ်နီၤ အဝဲန့ၣ် လၢအပူၤကွံာ်န့ၣ်နီၤ အတံာ်တာ်ယံာ်န့ၣ် ခီဖျိလၢအဝဲသ့ၣ်ကဘၣ်ထၢဝဲဒၣ် evidence နီၤ, တၢ်အုၣ်ကီၤသ့ၣ်တဖၣ်န့ၣ်နီၤ တံာ်တာ်ဝဲဒၣ်တၢ်ဆၢကတီၢ်ယံာ်နီၤ, ခီဖျိလၢပတအိၣ်ဒီး technology ဘၣ်. ဘၣ်ဆၣ်ဒီးနီၤ တၢ်လဲၤထီၣ်လဲၤထီလံအဃိသတးန့ၣ်နီၤ တၢ်ဆီတလဲကအိၣ်လီၤနီၤ, ကချ့ထီၣ်မ့ၢ်နီၤ. ဒီးခဲခဲအံၤန့ၣ်နီၤ တၢ်ကစီၣ်လၢခံကတၢၢ်တခါန့ၣ်နီၤ US ဒီး North Korea နီၤ အဝဲန့ၣ် အတၢ်ဂ့ၢ်တၢ်ကျိၤနီၤ, ဒီးလၢ Washington တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ North Korea ဒၣ်ဝဲနီၤ အဝဲသ့ၣ်န့ၣ်နီၤ မၤဆူၣ်ထီၣ်ဝဲဒၣ် nuclear weapon နီၤ, nuclear အဝဲန့ၣ် တၢ်စုကဝဲၤဒီး ballistic missile နီၤ, ballistic missile သ့ၣ်တဖၣ်န့ၣ် အကဲဒၣ်မုာ်သးလၢခါန့ၣ် အလဲၤဝဲဒၣ်ဖးယံာ်ညါနီၤ, လဲၤဖျိးဝဲဒၣ်လၢပတဲတၢ်လဲၣ် အဝဲန့ၣ် ပီၣ်လဲၣ်ဝါဘၣ်ခီနီၤ ထဲန့ၣ်ညါပတီၢ်ညါမ့ၢ်နီၤ, ဒီးတၢ်လီၢ်လၢနပညိၣ်န့ၣ် အလဲၤလီၤဝဲန့ၣ်တီတီလီၤ. အဃိသတးန့ၣ် ballistic missile တခါအံၤန့ၣ်မ့ၢ်နီၤ ပတဲတၢ်လဲၣ် အပတီၢ်ထီၣ်ဒိၣ်မးဒီး မၤဘၣ်ဒိဘၣ်ထံး မၤဟးဂူာ်ဟးဂီၤ မၤသံမၤဝီတၢ်န့ၣ်ဖးအါညါနီၤ. အဃိသတးန့ၣ်နီၤ တနံၤညါအံၤဒၣ်ဝဲန့ၣ်နီၤ US State Department ပာ်ဖျါထီၣ်ဝဲဒၣ်လၢနီၤ ကီၢ်အမဲရကၤဒၣ်ဝဲနီၤ အဝဲသ့ၣ်တဖၣ်န့ၣ် ပာ်လီၤသးကျၢၤမုၢ်ဆူၣ်လၢက denuclearization နီၤ ဒ်သိးကမၤဝဲဒၣ်လၢ North Korea ဒၣ်ဝဲနီၤ သုတတ့အါထီၣ်လၢ nuclear မ့ၢ်ဂ့ၤ, သုတမၤဂ့ၤထီၣ်လၢ nuclear မ့ၢ်ဂ့ၤ, ဒီးမ့မ့ၢ်တခီန့ၣ် ကမၤလီၤမၢ်ကွံာ် nuclear မ့ၢ်နီၤ. ဒီး Biden အဝဲန့ၣ် အပဒိၣ်ဒၣ်ဝဲနီၤ တဲဝဲဒၣ်မ့ၢ်နီၤ အဝဲသ့ၣ်န့ၣ်နီၤ တမၤဝဲဒၣ် direct နီၤ အဝဲန့ၣ် ကျဲလိၤလိၤလၢ North Korea ဘၣ်နီၤ. အဝဲသ့ၣ်မၤသကိးတၢ်ဒီး သိၣ်မှံၤသ့ၣ်တဖၣ်နီၤ လၢကျဲကူၣ်တရံး လၢက sanction ဝဲဒၣ် North Korea လၢကမၤဝဲန့ၣ် ပတုာ်ဝဲဒၣ် တၢ်တ့ထီၣ်ဝဲဒၣ်တၢ်စုကဝဲၤအအၢအသီသ့ၣ်တဖၣ်အံၤမ့ၢ်နီၤ. ဒီးအဝဲတဲဝဲဒၣ်မ့ၢ်နီၤ The central premise is that we remain committed to denuclearization North Korea မ့ၢ်နီၤ. အဝဲသ့ၣ်အတၢ်ပာ်လီၤသးနီၤ commitment လၢကမၤဝဲဒၣ်လၢ North Korea အဝဲန့ၣ် တၢ်စုကဝဲၤသ့ၣ်တဖၣ်အံၤ သုတအါထီၣ်တဂ့ၤ သုတအိၣ်ထီၣ်တဂ့ၤအဂီၢ်န့ၣ်နီၤ အဝဲန့ၣ် အတၢ်ပာ်လီၤဝဲဒၣ်ကျဲန့ၣ်အိၣ်လီၤမ့ၢ်နီၤ. တမ့ၢ်လၢနမ့ၢ်တနၢ်ဟူဝဲဒၣ်လၢအတဲဝဲ direct န့ၣ် တမ့ၢ်လၢအကျဲတအိၣ်ဘၣ် တဲဝဲဒၣ်ဒ်န့ၣ်နီၤ. ဒီးလၢအပူၤကွံာ်နီၤ တယံာ်ဒံးဘၣ်န့ၣ် UN report ထီၣ်စ့ၢ်ကီးဝဲဒၣ်နီၤ လၢ Monday န့ၣ် UN report ထီၣ်ဝဲဒၣ် North Korea နီၤ cyber hacker သ့ၣ်တဖၣ်န့ၣ်နီၤ အဝဲသ့ၣ် hack ဝဲဒၣ် cyber ဒီး ဟုးဝဲဒၣ် ဟုးန့ၢ်ဝဲဒၣ်စ့လၢအကဲဒၣ် virtual စ့သ့ၣ်တဖၣ်န့ၣ်နီၤ အကကွဲၢ်န့ၣ် 300 ထဲန့ၣ်ညါနီၤ. ဒီးစ့တဖၣ်န့ၣ်လၢအဝဲသ့ၣ်ကတ့ဂ့ၤထီၣ်ဝဲဒၣ်နီၤ အ nuclear သ့ၣ်အဂီၢ်နီၤ. အဃိသတးန့ၣ်လၢအဝဲန့ၣ် ထံကီၢ်သ့ၣ်တဖၣ်လၢအအိၣ်ဒီး nuclear ကျါနီၤ North Korea န့ၣ်မ့ၢ်စ့ၢ်ကီးထံကီၢ်တဘ့ၣ်လၢအဝဲန့ၣ် အမၤပျံၤဝဲဒၣ်ဟီၣ်ခိၣ်မ့ၢ်နီၤ ဟီၣ်ခိၣ်ဖျၢၣ်မ့ၢ်နီၤ ခြိမ်းခြောက် ဝဲဒၣ်ဟီၣ်ခိၣ်ဖျၢၣ်နီၤ. ဘၣ်မနုၤဃိလဲၣ် အဝဲ ပှၤပၢတၢ် Kim Jong Un ဒၣ်ဝဲနီၤ မ့ၢ်ပှၤဒ်လဲၣ်ပတသ့ၣ်ညါဘၣ်နီၤ ပှၤလၢအပျုၢ်ပၢတၢ်န့ၣ် နဘၣ်ပျံၤဒိၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်တဆိကမိၣ်ထံဆါလၢပှၤကိးဂၤဒဲးအဂီၢ်ဘၣ်. အဃိသတးန့ၣ်နီၤ လၢဟီၣ်ခိၣ်တၢ်စံၣ်စိၤပူၤန့ၣ်နီၤ nuclear န့ၣ်နီၤ လၢပိၢ်ဖးထီၣ်တဘျီလၢပှၤသူဝဲန့ၣ်နီၤ မ့ၢ်အမဲရကၤနီၤ သူဝဲဒၣ်လၢ Japan နီၤ အဖီခိၣ်နီၤ တၢ်ဝဲန့ၣ်နီၤ တၢ်လၢအပိာ်ထွဲတၢ်ခံလၢအတဂ့ၤသ့ၣ်တဖၣ်န့ၣ် တုၤလၢမုၢ်မဆါတနံၤညါအံၤန့ၣ် အိၣ်ဒံးနီၤ. အဃိသတးန့ၣ်နီၤ ဖဲန့ၣ်အဆၢကတီၢ်န့ၣ် nuclear န့ၣ် အပတီၢ်တထီဒ်သိးခဲအံၤဘၣ်နီၤ. အဃိသတးန့ၣ်နီၤ nuclear လၢခဲခဲအံၤ စိၤဆၢကတီၢ်ခဲအံၤန့ၣ် အပတီၢ်ထီဒိၣ်မးတုၤဒၣ်လဲာ်လၢနီၤ မၤသဘှံးဝဲဒၣ်ဟီၣ်ခိၣ်ဒီဘ့ၣ်သ့အဃိသတးန့ၣ်နီၤ ထံကီၢ်ဖးဒိၣ်သ့ၣ်တဖၣ်အဝဲသ့ၣ်ဂဲၤလိာ်ဝဲဒၣ်နီၤ လၢက denuclearization ဝဲဒၣ်ထံဂုၤကီၢ်ဂၤသ့ၣ်တဖၣ် ဘၣ်ဆၣ်ဒီးခဲအံၤန့ၣ် ထံကီၢ်လၢအအိၣ်ဒီး nuclear န့ၣ် အိၣ်ဒီးဒူၣ်မ့ၢ်နီၤ အိၣ်ဒီးဒူၣ် US, sorry ကီၢ်အမဲရကၤန့ၣ် အ nuclear အိၣ်လီၤနီၤ ဒီးအဝဲန့ၣ် Japan သ့ၣ်န့ၣ် nuclear အိၣ်လီၤ ဒီး North Korea နီၤ Pakistan, India နီၤ ဒီး India ဒီးအဝဲန့ၣ် Pakistan ခံဘ့ၣ်ဒုးလိာ်သးမးမးနီၤ အဝဲသ့ၣ်ဒါတတဲာ်လိာ်သးဘၣ်ဒီး အဝဲန့ၣ် ခြိမ်းခြောက် လိာ်သးဒီး nuclear မးမးမ့ၢ်နီၤ အဃိသတးန့ၣ် တၢ်ပျံၤတၢ်ဖုး Okay, let me read the comment မ့ၢ်နီၤ UN Kawa do nothing, only talking, walking. I don't know နီၤ. I'm just recap the news နီၤ. Okay နီၤ, အဝဲန့ၣ်မ့ၢ်ဒၣ်တၢ်ကစီၣ်လၢတနံၤညါအံၤ တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်သ့ၣ်တဖၣ်အံၤနီၤ. သုမ့ၢ်ကွၢ်ဝဲဒၣ် Daily Karen News YouTube channel ဒီးသုမ့ၢ်မ့ၢ်ပှၤကွၢ် channel ဆိကတၢၢ်တဘျီန့ၣ် subscribe နီၤ, ဟ့ၣ် thumbs up ကွဲးလီၤ comment, ဒီးသုမ့ၢ်ကွၢ်ဝဲဒၣ်လၢကီၢ်သူလ့ၤ Today channel သ့ၣ်တဖၣ်စ့ၢ်ကီး support အဝဲသ့ၣ်စ့ၢ်ကီးနီၤ, share ဝဲဒၣ် news ဒီး subscribe စ့ၢ်ကီးန့ၣ်တက့ၢ်နီၤ. တၢ်ဘျုးကိးဂၤဒဲး ဒီးနၤလၢအဂ့ၤကိးဂၤဒဲး. Bye bye.